လၢဂ့ၤအိၣ်ဆူၣ်အိၣ်ချ့ကိးဂၤဒဲး, တဟါညါအံၤ တၢ်ဂ့ၢ်ဝဲတဘျုးထံၣ်လၢ ပကြၢးပာ်သူၣ်ပာ်သးန့ၣ်လီၤ. တၢ်တၢတထံၣ်န့ၣ် မ့ၢ်ဝဲဒၣ် ပတဘၣ်မၢဆူၣ်တဲဆူၣ်ပှၤဂၤတဂ့ၤ. ပှၤဂၤအသးမ့ၢ်တအိၣ်လၢ လဲၤဘၣ်မၤဘၣ် အသးမ့ၢ်တအိၣ်ဘၣ်န့ၣ် တဘၣ်မၢဆူၣ်ဒီးတဲဆူၣ်အီၤတဂ့ၤ. တၢ်ခံထံၣ်တထံၣ်မ့ၢ်ဝဲဒၣ် တၢ်ဂ့ၢ်ရ့မ့ၢ်ဒိၣ်န့ၣ် ပတဘၣ်ဆၢတဲာ်တၢ်ဒ်ဖိသၣ်အသိးဘၣ်. တၢ်သၢထံၣ်တထံၣ်န့ၣ်မ့ၢ်ဝဲဒၣ် ပတဘၣ်ပာ်ကမၣ်လီၤပတၢ်အိၣ်မူနီတဘျီတဂ့ၤ. တၢ်လွံၢ်ထံၣ်တထံၣ်န့ၣ် တၢ်ဘၣ်ဒီးတၢ်မ့ၢ်တၢ်တီန့ၣ် တဘၣ်ပာ်ခူသူၣ်အီၤနီတဘျီတဂ့ၤ. တၢ်ယဲၢ်ထံၣ်တထံၣ်န့ၣ် တၢ်လၢတၢ်ရ့ဒိၣ် ပှၤပာ်ပနီၣ်အီၤလၢ တၢ်ရ့ဒိၣ်န့ၣ် နတဘၣ်ပာ်အီၤလၢအမ့ၢ်တၢ်လိာ်ကွဲ ဒီးကလိာ်ကလာ်နီတဘျီတဂ့ၤ. တၢ်ဃုထံၣ်တထံၣ်န့ၣ် ပှၤဂၤတၢ်ခူသူၣ်န့ၣ် မ့တမ့ၢ်တၢ်လၢအရ့ဒိၣ်ဖီဒိၣ်ဘၣ်န့ၣ် တဘၣ်ထုးထီၣ်ပှၤတၢ်ခူသူၣ်ဒီးတဲဖျါထီၣ်နီတဘျီတဂ့ၤ. တၢ်နွံထံၣ်တထံၣ် တၢ်ရ့မ့ၢ်ဒိၣ်န့ၣ် နတဘၣ် text message လၢ phone ပူၤဒီးဆှၢလၢ message နီတဘျီတဂ့ၤ. တၢ်ဃိးထံၣ်တထံၣ် တၢ်လၢနမၤအီၤန့ၢ် နမၤအီၤသ့န့ၣ် နတဘၣ်ဆိကမိၣ်လၢ နကြၢးမၤအီၤခဲလၢာ်တဂ့ၤ. တၢ်ခွံထံၣ်တထံၣ် ပလုၢ်ပလၢ်လၢအတဂ့ၤဘၣ်န့ၣ် တဘၣ်စှီၤဃာ်လၢပစုညါသးပူၤဒီး စှီၤဃာ်တ့ၢ်အီၤထီဘိတဂ့ၤ. အလီၢ်မ့ၢ်အိၣ်န့ၣ် အိးထီၣ်စုညါသးဒီး ပျဲကွံာ်အီၤတက့ၢ်. နီၣ်ဂံၢ် 10, နမ့ၢ်ထံၣ်န့ၢ်တၢ်ခွဲးတၢ်ယာ်လၢအဂ့ၤတမံၤမံၤန့ၣ် တဘၣ်ပျဲကလီကွံာ်အီၤတဂ့ၤ. အဂ့ၢ်ဒ်အံၤ, တၢ်လၢတၢ်ခွဲးတၢ်ယာ်အဂ့ၤန့ၣ် တဟဲက့ၤကဒါက့ၤလၢနအိၣ်ခဲအံၤခဲအံၤဘၣ်. နီၣ်ဂံၢ် 11, တၢ်ဂ့ၢ်မနုၤဂ့ၤမတၤဂ့ၤ တဘၣ်ဆှၢတဲာ်ဒီး ဖြေရှင်း လၢ တၢ်သူၣ်ကနိးသးကနိးအပူၤ တၢ်သူၣ်ဒိၣ်သးဖျိးအပူၤနီတဘျီတဂ့ၤ. မ့မ့ၢ်တခီ တၢ်ဂ့ၢ်ရ့ဒိၣ်တမံၤမံၤလၢနကဘၣ် ဖြေရှင်း အီၤ နကဘၣ်ဆှၢတဲာ်အီၤန့ၣ် နကပာ်နသးဂၢၢ်ဂၢၢ်, ပာ်နခိၣ်သၣ်ဃံခုၣ်ခုၣ်, ဒီးဆိကမိၣ်လီၤတံၢ်လီၤဆဲး, ဒီးဟံးတၢ်ဆၢကတီၢ်, ဒီး ဖြေရှင်း အီၤလၢ တၢ်သူၣ်ထီသးထီအပူၤ, ဒီး ဖြေရှင်း အီၤလၢ တၢ်မုာ်တၢ်ခုၣ်အပူၤတက့ၢ်. ပှၤလၢ ဖြေရှင်း တၢ်လၢတၢ်မုာ်တၢ်ခုၣ်ဒီး ပာ်ခိၣ်သၣ်ဃံခုၣ်ခုၣ်တဂၤန့ၣ် မ့ၢ်ပှၤလၢအမၤနၢၤတၢ်န့ၣ်လီၤ. နီၣ်ဂံၢ် 12, တၢ်အၢတၢ်သီတၢ်တဂ့ၤတဝါန့ၣ် ဟဲဝဲလၢဆိဝံၤဒီး တၢ်ဂ့ၤတၢ်ဝါန့ၣ် အိၣ်ထီၣ်က့ၤဝဲဒၣ်လၢခံသ့ဝဲဒၣ်န့ၣ် တဘၣ်သးပ့ၤနီၣ်တဂ့ၤ. နီၣ်ဂံၢ် 13, ဖဲနမုၢ်လၢ်တၢ်လၢအဂ့ၤကတၢၢ်အဆၢကတီၢ်န့ၣ် တဘၣ်သးပ့ၤနီၣ်အိၣ်ကတီၤနသးလၢတၢ်အၢအဆၢကတီၢ်နီတဘျီတဂ့ၤ. 14, နနီၣ်ကါအဆၢကတီၢ်န့ၣ် တဘၣ် text message နီတဘျီတဂ့ၤ. 15, တဘၣ်လီအီၤကသံၣ်သရၣ်နီတဘျီတဂ့ၤ. 16, တၢ်လၢတၢ်လုၢ်ဒိၣ်ပှ့ၤဒိၣ်န့ၣ် နမၤန့ၢ်အီၤတန့ၢ်ညီညီဘၣ်န့ၣ် တဘၣ်သးပ့ၤနီၣ်တဂ့ၤ. 17, တဘၣ်တၤတၢ်ဒီးတၢ်သဘံၣ်သဘုၣ်နီတဘျီတဂ့ၤ. 18, တၢ်ဘျုးတၢ်ဖှိၣ်လၢပှၤမၤဘျုးမၤဖှိၣ်တ့ၢ်နၤန့ၣ် တဘၣ်ပာ်ဃၢနသးလၢစံးဘျုးက့ၤအီၤတဂ့ၤ. နီၣ်ဂံၢ် 19, ပှၤကိးဂၤဒဲးတၢ်အိၣ်မူန့ၣ် ကွဲးဃာ်အဂ့ၢ်အကျိၤ ကွဲးဃာ်အတၢ်စံၣ်စိၤ ခီဖျိလၢအတၢ်အိၣ်သး တၢ်ဟူးတၢ်ဂဲၤ အတၢ်ဆၢထၢၣ်ဆ့ၣ်နီၤ တၢ်စံးတၢ်ကတိၤန့ၣ် အဂ့ၢ်အကျိၤဒီး အတၢ်စံၣ်စိၤအိၣ်တ့ၢ်ဝဲဒၣ်ဖဲန့ၣ်န့ၣ် တဘၣ်သးပ့ၤနီၣ်တဂ့ၤ. နီၣ်ဂံၢ် 20, ဖဲနသးဂံၢ်ဘါတအိၣ်နီတမံၤဘၣ်ဒီး နတၢ်သးဆူၣ်တအိၣ်နီတမံၤဘၣ်ဆၢကတီၢ်န့ၣ် တဘၣ်မၤတၢ်နီတမံၤတဂ့ၤ, တဘၣ်ဆှၢတဲာ်တၢ်နီတမံၤတဂ့ၤ. 21, နမ့ၢ်အဲၣ်ဒိးလီၤဆီန့ၢ်ပှၤဂၤန့ၣ် တၢ်မၤလၢအတဒ်သိးပှၤဂၤမၤဝဲဘၣ်န့ၣ် နဘၣ်စးထီၣ်မၤ, ဒီးနဘၣ်ကျဲးစၢး ဒီးတဘၣ်ဟ့ၣ်အရှုံးနီတဘျီတဂ့ၤ. 22, တၢ်လၢတၢ်ပလီၢ်န့ၣ် တၢ်ရ့ဒိၣ်ဒိၣ်န့ၢ်အီၤန့ၣ် တအိၣ်လၢနီတမံၤဘၣ်န့ၣ် တဘၣ်သးပ့ၤနီၣ်တဂ့ၤ. နီၣ်ဂံၢ် 23, လၢနတၢ်ဖံးတၢ်မၤအလီၢ် တၢ်ဂ့ၢ်တၢ်ကျိၤဒီးတၢ်သဘံၣ်ဘုၣ်န့ၣ် တဘၣ်ဃါဃုာ်အီၤဒီးနံၣ်ဟံၣ်ပူၤဃီပူၤတၢ်ဂ့ၢ်တၢ်ကျိၤတၢ်သဘံၣ်သဘုၣ်နီတဘျီတဂ့ၤ. ဖဲလၢနလဲၤတၢ်ဟဲက့ၤတချုးဝးနွံဒံးဟံၣ်ပူၤဆၢကတီၢ်န့ၣ်, ပာ်တီၢ်ကွံာ်နတၢ်ဖံးတၢ်မၤတၢ်ဂ့ၢ်တၢ်ကျိၤတၢ်သဘံၣ်သဘုၣ်ဖဲနဟံၣ်အချၢဃံတက့ၢ်. ဒီးဖဲလၢနလဲၤလၢနတၢ်ဖံးတၢ်မၤအပူၤ တချုးနဝးနွံဒံးလၢနတၢ်ဖံးတၢ်မၤလီၢ်ဘၣ်န့ၣ်, ပာ်တီၢ်ကွံာ်နံၣ်ဟံၣ်ပူၤဃီပူၤတၢ်ဂ့ၢ်တၢ်ကျိၤတၢ်သဘံၣ်သဘုၣ်ဖဲနတၢ်မၤလီၢ်အချၢဃံန့ၣ်တက့ၢ်. တဘၣ်ဃါဃုာ်နတၢ်ဖံးတၢ်မၤတၢ်ဂ့ၢ်တၢ်ကျိၤဒီး နံၣ်ပူၤဃီပူၤအဂ့ၢ်အကျိၤတၢ်ကီတၢ်ခဲသ့ၣ်တဖၣ်နီတဘျီတဂ့ၤ. အဂ့ၢ် 24, နထံၣ်န့ၢ်နသကိးအသီလံန့ၣ် တဘၣ်တဲအီၤနသကိးအလီၢ်လံၤအဂ့ၢ်တဂ့ၤ. နီၣ်ဂံၢ် 25, လၢပှၤအါဂၤအမဲာ်ညါန့ၣ် တဘၣ်ပာ်ဖျါထီၣ်နတၢ်သူၣ်ဟ့သးဟ့လီၤနသး, ဒီးပာ်ဒ့ၣ်ပာ်ကမၣ်လီၤနသးနီတဘျီတဂ့ၤ. 26, တၢ်လၢအလီၢ်မ့ၢ်အိၣ်လၢနဘၣ်ဃ့ကညးတၢ်ဒီးနဘၣ်ဃ့ပျၢ်နတၢ်ကမၣ်န့ၣ် တဘၣ်စဲၤခံနီတဘျီတဂ့ၤ. 27, လၢနမၤကမၣ်တၢ်တမံၤမံၤအဃိ တဘၣ်ပာ်မၤနသးဒီးပာ်ပျုၢ်နသးနီတဘျီတဂ့ၤ. 28, ကျဲတဘိလၢနပိာ်တ့ၢ်လံအီၤလံန့ၣ် နမ့ၢ်သ့ၣ်ညါလၢကျဲတဘိအံၤမ့ၢ်ကျဲလၢအဘၣ်လံန့ၣ် တဘၣ်အိၣ်ပတုာ်ဒီးဂုၤကဒါက့ၤနလီၢ်ခံနီတဘျီတဂ့ၤ. နီၣ်ဂံၢ် 30, နဖျီနသးဒီးနတၢ်အဲၣ်တီန့ၣ် မ့ၢ်စ့ၢ်ကီးနဖျီနသးဒီးနတၢ်အဲၣ်တီအဟံၣ်ဖိဃီဖိန့ၣ် တဘၣ်သးပ့ၤနီၣ်နီတဘျီတဂ့ၤ. တဘၣ်မၤဘၣ်ဖှီၣ်နတၢ်အဲၣ်တီအသးလၢ ဒုးလီၤဖးအီၤဒီးအဟံၣ်ဖိဃီဖိနီတဘျီတဂ့ၤ. နီၣ်ဂံၢ် 31, ပှၤတဂၤလၢဘၣ်ကီဘၣ်ခဲဘၣ်နးလံန့ၣ် နတဘၣ်ဟံးန့ၢ်နမဲာ်သၣ်ဒီး နၢၤအီၤလီၤကထၢအီၤဒီးတဲလီၤကထၢအီၤတဂ့ၤ. နီၣ်ဂံၢ် 32, နမ့ၢ်တသ့ၣ်ညါပှၤတဂၤအတၢ်အိၣ်သး, ဒီးနမ့ၢ်တသ့ၣ်ညါအဂ့ၢ်အကျိၤဘၣ်န့ၣ် တဘၣ်ပာ်ဒ့ၣ်ပာ်ကမၣ်အီၤနီတမံၤတဂ့ၤ. 33, နဘူးနတံၢ်အသူးအသ့ၣ်လၤကပီၤန့ၣ် တဘၣ်သးပ့ၤနီၣ်ဟံးဃာ်ပၢၤဃာ်အီၤတဂ့ၤ. 34, တဘၣ်တၢ်တၢ်ဒီးမၤအိၣ်ထီၣ်န့ၢ်တၢ်သဘံၣ်သဘုၣ်နီတဘျီတဂ့ၤ. 35, တၢ်လၢနစံးဘျုးပှၤန့ၣ် တဘၣ်တဲထီတလၢတဂ့ၤ. 36, တဘၣ်သးပ့ၤနီၣ်ဟီၣ်ခိၣ်တၢ်အိၣ်မူအလုၢ်အပှ့ၤဒီးအဘျုးအဖှိၣ်တဂ့ၤ. 37, တဘၣ်မၤဟုၣ်မၤဘျၣ်တၢ်တဂ့ၤ. 38, တၢ်လၢကျိၣ်စ့ဒီးတၢ်စုကဝဲၤန့ၣ် တဘၣ်ပာ်နါစံၣ်နါစိၤအီၤတဂ့ၤ. 39, နအိၣ်ဖျဲၣ်ဆၢက့ၤအမုၢ်နံၤန birthday န့ၣ် တဘၣ်သးပ့ၤနီၣ် နမိၢ်အမုၢ်နံၤလီၤဆီ နမိၢ်အနံၣ်သဘျ့လၢအမၤဘျုးမၤဖှိၣ်နၤန့ၣ်တဂ့ၤ. အဂ့ၢ်ဒ်အံၤ, မ့တမ့ၢ်လၢမိၢ်အဃိန့ၣ် နအိၣ်မူတသ့ဘၣ်န့ၣ်လီၤ. နီၣ်ဂံၢ် 40, တၢ်တစဲးဖိတမှဲဖိမ့ၢ်ဂ့ၤ, ပှၤမ့ၢ်ဟ့ၣ်နၤလၢတၢ်သူၣ်အိၣ်သးအိၣ်န့ၣ် နဘၣ်ပာ်လုၢ်ပာ်ပှ့ၤအီၤန့ၣ် တဘၣ်သးပ့ၤနီၣ်တဂ့ၤ. နီၣ်ဂံၢ် 41, လၢနတၢ်အိၣ်မူဒီတစိၤညါ နလုၢ်နလၢ်လၢအလုၢ်ဒိၣ်ပှ့ၤဒိၣ်အဒိၣ်ကတၢၢ်န့ၣ် မ့ၢ်တၢ်အဲၣ်တၢ်ကွံတၢ်သူၣ်အိၣ်သးအိၣ်လီၤန့ၣ် တဘၣ်သးပ့ၤနီၣ်တဂ့ၤ. 42, နဘၣ်ပတြၢၤပှၤအဂၤ ဒီးတဘၣ်တဲအၢလီၤနသးနီတဘျီတဂ့ၤ. 43, တဘၣ်သးပ့ၤနီၣ်ပာ်ကဲပှၤလၢအဒိၣ်န့ၢ်နၤတဂ့ၤ. 44, တဘၣ်ကွၢ်ထံပှၤအမဲာ်ထံထံတဂ့ၤ. 45, ပှၤလၢအမၤဘျုးမၤဖှိၣ်တ့ၢ်နၤလၢအပူၤကွံာ်သ့ၣ်တဖၣ်န့ၣ် တဘၣ်သးပ့ၤနီၣ်အီၤတဂ့ၤ. 46, တၢ်လၢအရ့ဒိၣ်န့ၣ် တဘၣ်မၤအီၤခံခါလၢာ်တဘျီဃီတဂ့ၤ. နီၣ်ဂံၢ် 47, နမ့ၢ်မၤကမၣ်တၢ်တမံၤမံၤန့ၣ် တဘၣ်ပာ်ကမၣ်လီၤနသးတဂ့ၤ. ပျၢ်လီၤနနီၢ်ကစၢ်တၢ်ကမၣ်, ဒီးဘှီက့ၤအီၤလၢအဆိအချ့တချုးလၢအစဲၤခံဒံးဘၣ်န့ၣ်တက့ၢ်. 48, နသးမ့ၢ်အိၣ်လၢမၤစၢၤ ပှၤတဂၤလၢလိၣ်ဘၣ်တၢ်မၤစၢၤလံန့ၣ်, တဘၣ်ယုၢ်နသးတုၤလၢအစဲၤခံနီတဘျီတဂ့ၤ. 49, လၢတၢ်တလံၣ်တပျၢ်အဃိ, နမ့ၢ်မၤကမၣ်တၢ်မ့ၢ်ဂ့ၤ, ပှၤဂၤမၤကမၣ်တၢ်မ့ၢ်ဂ့ၤ, တမ့ၢ်လၢအဲၣ်ဒိးမၤအဃိဘၣ်, ဘၣ်ဆၣ်သနာ်က့ဒီး မ့မ့ၢ်လၢတၢ်တလံၣ်တပျၢ်အဃိန့ၣ်, အလီၢ်မ့ၢ်အိၣ်လၢနဘၣ်ပျၢ်ပှၤတဂၤတၢ်ကမၣ်န့ၣ် ပျၢ်အီၤတက့ၢ်. နီၣ်ဂံၢ် 50, လၢနတၢ်အိၣ်မူပူၤ, တၢ်လၢတၢ်နံၣ်တၢ်အ့န့ၣ် မ့ၢ်တၢ်တမံၤလၢအရ့ဒိၣ်ကတၢၢ်န့ၣ် တဘၣ်သးပ့ၤနီၣ်တဂ့ၤ. 51, နရ့ဒီးပှၤအဂၤန့ၣ် တဘၣ်ရၢၢ်စၢၤနီတဘျီတဂ့ၤ. 52, နမံၤတဖျၢၣ်လၢနကဘှီထီၣ်အဂီၢ်န့ၣ် တမ့ၢ်တၢ်ညီညီဖိဘၣ်န့ၣ် တဘၣ်သးပ့ၤနီၣ်တဂ့ၤ. 53, နဘၣ်ပာ်လုၢ်ပာ်ပှ့ၤလီၤနသး, န နဘၣ်ပာ်လုၢ်ပာ်ပှ့ၤပှၤကိးဂၤဒဲးန့ၣ် တဘၣ်သးပ့ၤနီၣ်တဂ့ၤ. 54, ပှၤလၢလုၢ်အီၣ်နၤဒီးတူၢ်လိာ်ခီၣ်ဆၢနၤန့ၣ် တဘၣ်သးပ့ၤနီၣ်စံးဘျုးအီၤတဂ့ၤ. 55, နနၢ်မ့ၢ်တပၢၢ်တၢ်တခါန့ၣ် သံကွၢ်အီၤတဘျီဃီတက့ၢ်. တချုးလၢစဲၤခံဒံးဘၣ်န့ၣ် တဘၣ်သးပ့ၤနီၣ်သံကွၢ်အီၤတဂ့ၤ. 56, နဘၣ်ပာ်ကဲနဟံၣ်ဖိဃီဖိန့ၣ် တဘၣ်သးပ့ၤနီၣ်တဂ့ၤ. 57, တၢ်လၢတၢ်ကတိၤအါထံအကျါန့ၣ် အကမၣ်အိၣ်ဝဲဒၣ်ထီဘိလီၤန့ၣ် တဘၣ်သးပ့ၤနီၣ်တဂ့ၤ. 58, တဘၣ်ဟံးန့ၢ်ထဲနတၢ်အဘၣ်ဒီး ဂုာ်ကျဲးစၢးတဲန့ၢ်ထဲတဂၤ, ဒီးပှၤဂၤအဲၣ်ဒိးတဲန့ၣ် နဘၣ်ဟ့ၣ်စ့ၢ်ကီးအခွဲး, ဒီးကျဲးစၢးကနၣ်စ့ၢ်ကီးန့ၣ်တက့ၢ်. 59, တၢ်လၢနလိၣ်ဘၣ်ဒီးနသးလီန့ၣ် တဘၣ်သးပ့ၤနီၣ်ကျဲးစၢးနီတဘျီတဂ့ၤ. 60, နမိၢ်မ့ၢ်ပှၤတဂၤလၢ စိာ်နၤလၢအစုလိၤ, ဒီးဖိးနၤလၢအသးနါပှၢ် ဖဲလၢနနီၢ်ဆံးဆံးအဆၢကတီၢ်န့ၣ် တဘၣ်သးပ့ၤနီၣ်တဂ့ၤ. 61, တဘၣ်ကွၢ်တလၢတဂ့ၤ. 62, လၢနတၢ်ဖံးတၢ်မၤအလီၢ်န့ၣ် နဘၣ်ဂုာ်ကျဲးစၢးမၤတၢ်ဆူၣ်ဆူၣ်, ဒီးတဘၣ်တဲတၢ်အါတလၢတဂ့ၤ. 63, နနီၢ်ကစၢ်ဒၣ်ဝဲ ဘၣ်ဟ့ၣ်လီၤစ့ၢ်ကီး နတၢ်ဆၢကတီၢ်န့ၣ် လၢနနီၢ်ကစၢ်အဂီၢ်န့ၣ် တဘၣ်သးပ့ၤနီၣ်တဂ့ၤ. 64, နမိၢ်နပၢ်ဒီးနဟံၣ်ဖိဃီဖိန့ၣ် နဘၣ်ဟ့ၣ်စ့ၢ်ကီးအီၤတၢ်ဆၢကတီၢ်လီၤန့ၣ် တဘၣ်သးပ့ၤနီၣ်တဂ့ၤ. 65, ပှၤကိးဂၤဒဲးန့ၣ် အိၣ်ဒီးအတၢ်ကီတၢ်ခဲဒၣ်ဝဲလီၤန့ၣ် တဘၣ်သးပ့ၤနီၣ်တဂ့ၤ. 66, တဘၣ်လီၤဖိသၣ်တဂ့ၤ. 67, လၢမုၢ်နၤယိာ်အဆၢကတီၢ် မ့တမ့ၢ်လၢဂ့ၢ်ဂီၢ်အူဘၣ်န့ၣ် တဘၣ်ကိးလိာ်ကွဲဖိလၢနကအူကလံၤအဂီၢ်တဂ့ၤ. 68, တၢ်ဆံးကိာ်ဖိတစဲးဒၣ်လဲာ်န့ၣ် နဘၣ်ပာ်လုၢ်ပာ်ပှ့ၤဒီး နဘၣ်ပာ်သူၣ်ပာ်သးထီဘိန့ၣ် တဘၣ်သးပ့ၤနီၣ်တဂ့ၤ. 69, လၢတၢ်ဖံးတၢ်မၤအပူၤ နဘၣ်ကူကၤတၢ်လၢအလီၤယူးယီၣ်ပာ်ကဲန့ၣ် တဘၣ်သးပ့ၤနီၣ်တဂ့ၤ. နီၣ်ဂံၢ် 70, တၢ်လၢနတချုးဘၣ် ဒီးနကၢၢ်န့ၣ် အတဒ်သိးဘၣ်န့ၣ် တဘၣ်သးပ့ၤနီၣ်တဂ့ၤ. 71, တဘၣ်သးပ့ၤနီၣ် နနီၢ်ကစၢ်ထံကီၢ်တၢ်သးဝံၣ်နီတဘျီတဂ့ၤ. 72, နဘၣ်ပာ်လုၢ်ပာ်ပှ့ၤပှၤလၢနဃၢၤန့ၣ် တဘၣ်သးပ့ၤနီၣ်နီတဘျီတဂ့ၤ. 73, နဖီတၢၣ်ကတုၤအဂီၢ် တဘၣ်ကၢၢ်တဂ့ၤ. နီၣ်ဂံၢ် 74, နမ့ၢ်မံခ့ဘၣ်နသးန့ၣ် တဘၣ်မံခ့တုၤလၢနသးပှၢ်ထီၣ်တဂ့ၤ. 75, ပှၤလၢအတဒ်သိးဒီးနၤဘၣ်န့ၣ် နတဘၣ်ထိၣ်သတြီၤနသးဒီးအီၤနီတဘျီတဂ့ၤ. 76, နမဲာ်ထံလီၤဆၢကတီၢ်န့ၣ် တဘၣ်ဆိတဲာ်တၢ်တဂ့ၤ. အကတၢၢ်တထံၣ် နီၣ်ဂံၢ် 77, တဘၣ်သးပ့ၤနီၣ်တၢ်ဘူၣ်တၢ်ဘါတဂ့ၤ. တၢ်ဘျုးဒိၣ်မးလၢနကနၣ်ဘၣ် ယတၢ်ကတိၤ 77 ထံၣ်ဖိအံၤ တုၤလၢကတၢၢ်အဃိန့ၣ်လီၤ. မ်နအိၣ်ဆူၣ်အိၣ်ချ့ ပူၤဒီးတၢ်အၢတၢ်သီကိးမံၤဒဲးထီဘိတက့ၢ်.